လၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်လၢခီစိးတခါ, ကတဲမးအခိၣ်တီလၢ ထၣ်စံး အတၢ်အိၣ်လၢဃိာ်အပူၤ အတၢ်ကစီၣ် update မး, ထၣ်စံးလၢဃိာ်ပူၤတၢ်ကစီၣ် update ဘၣ်မတၤဒုလဲၣ်နီၤ တနံၤညါအံၤခီန့ၣ် ကွဲးလီၤဝဲဒၣ်လၢ ခီစိးန့ၣ် တဲဝဲ อิง ควงคุณหญิงพจมาน เอม เข้าเยี่ยมทักษิณ เสื้อแดงให้กำลังใจ ลั่นฮีโร่ในดวงใจ အဝဲဒၣ်န့ၣ် တၢ်ပှၤမံၤဒိၣ်သၣ်တုၤဝဲ အိၣ်သနာ်က့လၢဃိာ်ဒိၣ်ပူၤဒုး အိၣ်ဘၣ်ဝဲမုာ်မုာ်ခုၣ်ခုၣ်, ဘၣ်မနုၤလဲၣ် ခီမ့ၢ်လၢပှၤဖီၣ်အီၤန့ၣ် အဝဲဒၣ် ဘၣ်တၢ်ပျဲဝဲဒၣ်အဘူးအတံၢ်အသုးညိဟဲအိၣ်သကိးတနံၤညါန့ၣ် ခီဖျိလၢ အပူၤကွံာ်န့ၣ် တဲဝဲဒၣ်လၢတၢ်ဘၣ်ဝဲ COVID-19 အဃိသတးန့ၣ် ကဘၣ်ပာ်ဂ့ၤဝဲအသးလၢလီၤဆီဆီလၢတပာ်ဒီးပှၤနီတဂၤဘၣ်န့ၣ်, ဒ်သိးသုတဘၣ်စးပှၤကါဃၢၤတဂ့ၤန့ၣ် ယဲၢ်သီ, ဒီးတၢ်ဆၢကတီၢ်ပှဲၤထီၣ်ဝဲဒၣ်လံ, အဃိသတးန့ၣ် တနံၤညါအံၤခီန့ၣ် 15 သီ လၢ เรือนจำกลางคลองเปรม အဝဲန့ၣ်မ့ၢ်ဃိာ်ဒိၣ်လီၢ်ခၢၣ်သးလၢဝ့ၢ်ဘီကီးပူၤလီၤ တဲဝဲဒၣ်နီၤ တၢ်ဆၢကတီၢ် 9 နၣ်ရံၣ် တနံၤညါအံၤ, ဒီးအဖိမုၣ်ခံဂၤ, ဒီးအမါလီၢ်လံၤနၤဧၢ ကွဲးလီၤဝဲဒၣ် อดีตภรรยา နၤဧၢ คุณหญิงพจมาน န့ၣ် လီၢ်ခၢၣ်တၢ်, ဘၣ်ဒီးထၣ်စံးအမါကအိၣ်လၢအသီတဂၤဒီး ပတဲတဘၣ်ဘၣ်နီၤ, တၢ်ကစီၣ်ဃီကွဲးဝဲဒၣ်လၢ อดีตภรรยา ဃီ นายทักษิณ ဟဲဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ် แพทองธาร ชินวัตร လၢအမ့ၢ်ဝဲဒၣ်ကီၢ်ခိၣ်လီၢ်လံၤတဂၤ, ဒီး Paetongtarn Shinawatra Kunakornwong အဝဲတၢ်အဲၣ်ဝဲလၢ ပှၤတထ့လဲၤလၢလီၤပှၤဒိၣ်အံၤ အဝဲဒၣ်အ last name ဒီးဆီတလဲဝဲစ့ၢ်ကီး, ဒီးအဝဲလဲၤ အိၣ်ဒီးတၢ်သ့ၣ်မုၢ်နံၤဖးမုၢ်သီ, လဲၤဃီၤဝဲဒၣ်ဟဲဒိးဝဲကါန့ၣ်ဒုးတဂၤတခိၣ်လီၤ. ကါဒုးအပတီၢ်ထီလဲၤလဲၤယတဲလၢၤဘၣ်နီၤ, ဘဲက့ဒီး ကိးဝဲဒၣ်အါဖးတခိၣ်နီၤ, ဝဲဒၣ်န့ၣ် คุณหญิงพจมาน ဒီး မ့မ့ၢ်လၢ คุณหญิงพจมาน ဒီး แพทองธาร လၢ แพทองธาร အဝဲနီၤန့ၣ် ဒိးဝဲဒၣ်လၢ ဘဲ လီၤတူၢ်, အဃိသတးန့ၣ် နီၢ်ကီၢ်ကၢ်န့ၣ် ပှၤလဲၤအိၣ်သကိးကန့ၣ်န့ၣ် ကန့ၢ်ဝဲဒၣ်ထဲလၢ ပီရီတဂၤလၢအဂဲၤန့ၢ်အတၢ်ဂ့ၢ်ဝးနုာ်ဃီ, ဘၣ်ဆၣ်သနာ်က့ ပှၤသၢဂၤလွံၢ်ဂၤညါဒီး အခၢၣ်စးတဂၤလၢအမၤတ့ၢ်တၢ်ဒီး အဝဲဒၣ် ကီၢ်ခိၣ်လီၢ်လံၤန့ၣ် အဝဲဒၣ်ဘၣ်တၢ်ပျဲနုာ်ဃီၤလၢတရဲၣ်ဖးဒိၣ်လၢကလဲၤလ့ထီၣ်လ့လိၤလၢကနုာ်ဃီၤဝဲဒၣ် ကလဲၤဆှၢဃီၤဝဲဒၣ်ပှၤဃိာ်ဖိ အတရဲၣ်ဖးဒိၣ်တဘ့ၣ်န့ၣ် ဒီးအဝဲဒၣ်အိၣ်ဒီးတၢ်ခွဲးတၢ်ယာ်လၢကလဲၤဃီၤ ပလဲၤဟးအိၣ်သကိးဘၣ်ပှၤဃိာ်ဖိယဲ, ပကွၢ်လိာ်သးလၢတၢ်ဟိရ့ပူၤလီၤ, ပဘၣ်ကၠီထီၣ် phone ဒီး ပဘၣ်တဲသကိးလီၤ. ဘၣ်ဆၣ်သနာ်က့ မ့မ့ၢ်ထၣ်စံးန့ၣ် အဟံၣ်ဖိဃီဖိဝဲနုာ်ဃီၤဝဲဒၣ်လၢတၢ်ကိးညါပူၤဒီး ကတိၤသကိးတၢ်ထံၣ်လိာ်သးမဲာ်သကိးကိးမဲာ်ဘူးဘူးတံၢ်တံၢ်န့ၣ်လီၤ. အဝဲဒၣ်အံၤ ပာ်ဖျါထီၣ်ဝဲပှၤလၢအဒိၣ်ကျိၣ်ဒိၣ်စ့ဒီးပှၤဖှီၣ်ဖိန့ၣ် အတၢ်ခွဲးတၢ်ယာ်လီၤဆီဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် မ့မ့ၢ်အမိၢ် ပကတဲမး ထၣ်စံးအမါလီၢ်လံၤမ့ၢ်ဂ့ၤ အဖိမုၣ်မ့ၢ်ဂ့ၤ ဒီးအဖိမုၣ်ဝဲၢ်ကိမ့ၢ်ဂ့ၤန့ၣ် မ့မ့ၢ်အဖိခွါန့ၣ်တဟဲဘၣ်. အဝဲဒၣ်န့ၣ် ပကတဲဒ်လဲၣ် ဟံးစုကွၢ်မဲာ်ဝဲဒၣ် ပှၤမၤတၢ်ကစီၣ်လၢလဲၤအိၣ်ခိးသ့ၣ်တဖၣ်သနာ်က့န့ၣ် တကတိၤတၢ်နီတမံၤဘၣ်. ဒီးဝံၤဘျီဒီးနုာ်လီၤဝဲဒၣ်လၢတၢ်ကိးပူၤန့ၣ် ပာ်ဒီးဝဲဒၣ် ပကတဲဒ်လဲၣ် ทนายความส่วนตัว လၢအမံၤဝဲဒၣ်လၢ วิญญัติ ชาติมนตรี တဂၤန့ၣ် အဝဲဒၣ်န့ၣ်မ့ၢ်ဝဲ ပီရီလၢထၣ်စံးအဂီၢ် ဒီးတကးဒံးဘၣ် ဒီးပာ်စ့ၢ်ကီးဒီး ทีมทนายความ ทนาย န့ၣ် တမ့ၢ်အိၣ်တဂၤဘၣ်လၢကဲန့ၢ်ထၣ်စံးအပီရီန့ၣ်နီၤ အဝဲဝဲနုာ်ဃီၤဝဲတၢ်ခွဲးတၢ်ယာ်အိၣ်ဝဲဒၣ်န့ၣ်လီၤ. ဒီးတၢ်ဟ့ၣ်အီၤတၢ်ခွဲးတၢ်ယာ်လီၤဆီနီၤ ဘၣ်ဆၣ်သနာ်က့ တဲဝဲဒၣ်နုာ်ဃီၤလၢတၢ်ကိးပူၤန့ၣ် ဒုးကဘၣ်ပာ်လီၤအထၢၣ်အမီၢ် ဒီးအ phone သ့ၣ်တဖၣ် ဝဲနုာ်ဃီၤကၠီၣ်တန့ၢ်ဘၣ် ကဘၣ်လဲၤလၢစုယၢ်ခီလီၤ. ကဘၣ်လဲၤလၢစုယၢ်ခီလီၤ. အဃိသတးန့ၣ် အတၢ်ဖိတၢ်လံၤတၢ်လုၢ်ဒိၣ်ပှ့ၤဒိၣ်အိၣ်ပှဲၤမံၤလဲၣ် ကဘၣ်ပာ်ဃီၤ ပာ်လီၤဝဲဒၣ်လၢပှၤပၢၤတၢ်ဖိသ့ၣ်တဖၣ်အအိၣ်န့ၣ်လီၤ. ဒီးတကးဒံးဘၣ်လၢတၢ်ချၢန့ၣ် တနံၤညါအံၤခီန့ၣ် တဲဝဲဒၣ် ပှၤလၢအ မ့ၢ်ပှၤဆ့ကၤဂီၤလၢဖုၣ်ထါသ့ၣ်တဖၣ် เสื้อแดง ပကနၢ်ဟူဘၣ်လၢညါ အဝဲဒွဲၣ်အူထီၣ်ကွံာ် တၢ်လီၢ်တၢ်ကျဲ အဝဲစးနးပၠးန့ၣ် အဝဲဟဲဟ့ၣ်ဂံၢ်ဟ့ၣ်ဘါဝဲဒၣ်စ့ၢ်ကီးန့ၣ်လီၤ. ဒီးစံးဝဲဒၣ်လၢ အိၣ်သနာ်က့လၢတၢ်ကိးပူၤန့ၣ် ပတၢ်နာ်န့ၢ်အီၤတလီၤစှၤဘၣ်. ဘၣ်ဃးလၢ คุณทักษิณ တဂၤအံၤ အဝဲန့ၢ်အိၣ်ဝဲ 76 နံၣ်လံ ဘၣ်ဆၣ် ပဘၣ်ယိၣ်တၢ်လၢအတၢ်အိၣ်ဆူၣ်အိၣ်ချ့ဂီၢ်ဒိၣ်မးစ့ၢ်ကီးန့ၣ်လီၤ. အဝဲဒၣ်မ့ၢ်ဝဲ hero တဂၤလၢပသးပူၤထီဘိတဘိယူၢ်ဃီန့ၣ်လီၤ. အဝဲဒၣ်န့ၣ် ဆ့ကၤဂီၤအဖှဲး အလဲၤပာ်ဖျါထီၣ်သးလၢ ဃိာ်ဒိၣ်အမဲာ်ညါ, ဒီးတကးဒံးဘၣ်န့ၣ် တဲဝဲဒၣ်ဒ်အံၤ ပှၤဆ့ကၤဂီၤတဒူၣ်န့ၣ် ကိးမုၢ်နွံဒဲးဖဲမုၢ်ဃုနံၤန့ၣ် ပကဟဲဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ทักษิณ ပကဟဲပာ်ဖျါထီၣ်သး ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် คุณทักษิณ ชินวัตร ด็อกเตอร์ทักษิณ လၢအဝဲဒၣ်ဃိာ်ဒိၣ်အမဲာ်ညါလၢ คลองเปรม န့ၣ် ကိးမုၢ်နွံဒဲးတုၤလၢ คุณทักษิณ ဟးထီၣ်ဘၣ်တစုန့ၣ်လီၤ. အဝဲဒၣ်အံၤ မ့မ့ၢ်လၢတၢ်ကစီၣ်လၢအဝဲတခါန့ၣ် တဲဝဲဒၣ် ทักษิณ ပာ်အသး သ့သ့ဘၣ်ဘၣ်လံ တၢ်ဆိကမိၣ်တအိၣ်လၢၤဘၣ်, တၢ်ကီတၢ်ခဲတအိၣ်လၢၤဘၣ်, အၢၣ်လီၤဒီးတူၢ်လိာ်ဝဲဒၣ် အဝဲတၢ်ကမၣ်လၢကဘၣ်တူၢ်ဝဲလၢတနံၣ်အတီၢ်ပူၤ, ဒ်သိးယတဲလၢပူၤကွံာ်န့ၣ် ဘၣ်ဒီးတတုၤဘၣ်, ကလဲၤကလီၤန့ၣ် တလါလီၤဆူၣ်ဆူၣ်နီၤ, တလါခံလါ, ပှၤတနီၤတဲဝဲ 3 လါ ဆူၣ်ဆူၣ် ဒီး ပကတဲဒ်လဲၣ်နီၤ, တၢ်ဂ့ၢ်တခါအံၤန့ၣ် ခီဖျိလၢ ဃိာ်ဒိၣ်ဟ့ၣ်အခွဲးဟ့ၣ်အယာ်န့ၣ် ပှၤလၢအလီၤခီၣ်ယွ့ကဒါအသးလၢစီၤစီၤ, ပှၤလၢအဘၣ်တၢ်ကမၣ်ဒီးစံၣ်ထီၣ်ကွံာ်ဝဲ, မ့တမ့ၢ်ဘၣ် ဟးထီၣ်ကွံာ်ဝဲလၢတၢ်ကမၣ်တမံၤမံၤန့ၣ်, ခါခါအံၤန့ၣ် အါတက့ၢ်လၢဖုၣ်ထါန့ၣ် နၢၤကးဝဲဒၣ်နၤဧၢ, ဖဲတၢ်ကစီၣ်တနံၤညါမဟါဟးထီၣ်က့ၤ, အဃိသတးန့ၣ် တၢ်စိဒိၣ်တၢ်ကမီၤဒိၣ်ဒီး အဝဲမ့ၢ်ပှၤတဂၤလၢမၤဘျုးက့လၢ မၤဘျုးတဲလံတၢ်လၢထံကီၢ်, ဒီး သူအီၣ်ဝဲဒၣ်ခိၣ်နူာ်တၢ်ဆိကမိၣ်ဒီး vision အဃိသတးန့ၣ် တၢ်ဟ့ၣ်ဝဲအီၤတၢ်ခွဲးတၢ်ယာ်လီၤဆီ လၢဟံၣ်ဖိဃီဖိကလဲၤနုာ်ဃီၤ ဒီးကကတိၤသကိးတၢ်ဒီးလၢဃိာ်ဒိၣ်ပူၤ, အနီၢ်ကီၢ်တန့ၢ်ဘၣ်. ပှၤလၢအလဲၤနုာ်ဃီၤန့ၢ်န့ၣ် ဒ်သိးယတဲမကီၢ်န့ၣ် အိၣ်ဒၣ်ပီၢ်ရီတဂၤလီၤ. ပှၤကါဃၢၤနုာ်ဃီၤတၢ်ခွဲးတၢ်ယာ်တအိၣ်ဘၣ်. ခီဖျိလၢအဝဲမ့ၢ်ဝဲဒၣ်ပှၤမံၤဒိၣ်သၣ်တုၤ ဒီးပှၤလၢ ပှၤခိၣ်ဒိၣ်နီၢ်ထီ ပှၤဒိၣ်ကျိၣ်ဒိၣ်စ့အဃိသတးန့ၣ် တၢ်ခွဲးတၢ်ယာ်န့ၣ် လီၤဆီဝဲဒၣ်ဒီးပှၤကမျၢၢ် ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. သနာ်က့တုၤလၢလဲၤနုာ်ဃီၤန့ၢ်ကန့ၣ်တဘျီဒီး ယဆိကမိၣ်သးလၢ တၢ်ဘူးတၢ်လဲ တၢ်ခွဲးတၢ်ယာ် special အိၣ်ကန့ၣ်ဒီး တၢ်လၢဘူးလၢစ့ကဘၣ်အိၣ်ဝဲဒၣ်. ဝဲန့ၣ်ပပဲာ်ထံဖးလိာ်ကွဲးပၠးဒီး တပှၢ်တၢၢ်န့ၣ်အိၣ်နီၢ်ကီၢ်လီၤ ဒီပုၢ်ဝဲၢ်သ့ၣ်နီၤ. အဝဲန့ၣ်တၢ်ကစီၣ်တခါအံၤန့ၣ် မ့ၢ် update က့ၤဝဲဒၣ် ทักษิณ အဂ့ၢ်လၢအအိၣ်လၢဃိာ်ဒိၣ်အပူၤ တၢ်လီၤဆီအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤတုၤမုၢ်မဆါတနံၤညါအံၤ, ပကတဲမးဒ်န့ၣ်, သနာ်က့ ကီၢ်ခိၣ်လၢအသီတဂၤအံၤ အိၣ်ဒီးတၢ်ပၢတၢ်ပြး အိၣ်ဒီးတၢ်ပာ်လီၤသး ဃံးဃီၣ်ဒီးကျၢၤမုဆူလၢ အဝဲဒၣ်ကမၤတၢ်လၢထံကီၢ်အဂီၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.